အိၣ်မုာ်ဆိးပၢၤမုၢ်ဖါတံၢ်ဖိဒီးကၢ်ဒံကိးဒံကိးဂၤနီၤ, တနံၤညါသးခုဒိၣ်မး တိလိာ်သးဒီးစီၤသးဆံဖိဒီးလံနီၤ. အိၣ်မုာ်ဆိးပၢၤ အဝဲတၢ်တနံၤညါအံၤ ပအိၣ်တၢ်ကိၢ်နီၤ, ပကဟးလိာ်ကွဲနီၤ, ပဟးလိာ်ကွဲဒီးပကလဲၤစိာ်လီၤဝဲဒၣ်တၢ်ဂီၤမူသ့ၣ်တဖၣ်နီၤ. ဒီးယဆၢမုၢ်လၢ်လၢ ကညီဖိသ့ၣ်တဖၣ်ကဟ့ၣ်ဂံၢ်ဘါယၤဒီး အဝဲဝဲဒၣ်ဒီး like မ့ၢ်ဂ့ၤ, share မ့ၢ်ဂ့ၤ, subscribe မ့ၢ်ဂ့ၤ, သုမ့ၢ်ဘၣ်သးထံၣ်အါထီၣ်တၢ်ဂီၤမူဒီး သုဟဲ comment လီၤသ့, ဒီးယဆၢမုၢ်လၢ်လၢသုက like စ့ၢ်ကီးတၢ်ဂီၤမူ ဒီး share ဒီး subscribe နီၤ. တမ့ၢ်တၢ်ဂံၢ်ဘါလၢကျိၣ်စ့ဖိဘၣ်, ဒီးပလိၣ်ဘၣ်သုတၢ်ဟ့ၣ်ဂံၢ်ဘါကညီဖိ မၤစၢၤကညီဘၣ်နီၤ. ဒ်သိးနသုမ့ၢ်ဘၣ်သးမ့ၢ်ထံၣ်အါထီၣ်တၢ်ဂီၤမူဒီးပဒိကးသု, ဒီးသုမ့ၢ်ဘၣ်သးနၢ်ဟူဝဲဒၣ် ဂီၤစီမ့ၢ်ဂ့ၤ, အဝဲတၢ်သူၣ်ဝံၣ်သးဆၢမ့ၢ်ဂ့ၤနီၤ, ဘၣ်သးဟ့ၣ်ဖီၣ်နာ်က့သ့လီၤပ အဝဲ ပကဒိတၢ်ဂီၤမူမး ခါဆူညါ ပ subscribe မ့ၢ်ပှဲၤထီၣ်တဖိတဖိဘျဲၣ်ဘၣ် ပကထုးအါထီၣ်တၢ်မူဒံးဧါ. လီၤလီၤဆဲးဆဲးဒုးခဲအံၤဒုး ပကဒိဝဲဒၣ်လၢပာ်လီၤဝဲဒၣ်လၢ ပဟးလိာ်ကွဲမ့ၢ်ဂ့ၤ, ပဟးဟုၣ်အီၣ်ဃးအီၣ်တၢ်မ့ၢ်ဂ့ၤ, ဒီးပကပာ်လီၤ ဒီးကွၢ်က့ၤပတၢ်ဂီၤမူဒ်နီၤ. ခဲန့ၣ်ပဟဲအိၣ်ဝဲဒၣ်လၢ မဲၢ်ရမိၢ်ထါနီၤ, မဲၢ်ရမိၢ်ထါပှၤလၢမံကျိမံကျိ ဒီဘိလၢအံၤမံကျိ မ့မ့ၢ်လၢထါလၢကပၤန့ၣ် ဘၣ်လဲၤလီၤလၢမ့ၢ်လၢအူနီၤ, မ့ၢ်တၢ်ထီၣ်ဖိကိၣ်ဘၣ်လၢပှၤကူပှၤမံနီၤ. ယဆၢမုၢ်လၢ်လၢသုကဟ့ၣ်ဂံၢ်ဘါယၤဒီး ခါဆူညါတၢ်မူကဟဲပၢၢ်ထီၣ်အါမး ဘၣ်ဃးလၢ like, ဘၣ်ဃးလၢအဝဲ funny မ့ၢ်ဂ့ၤ, ဘၣ်ဃးလၢ ဟ့ၣ်ဃီၤမ့ၢ်ဂ့ၤ, ဘၣ်ဃးလၢ ဂီၤစီမ့ၢ်ဂ့ၤ, ကဟဲပၢၢ်ထီၣ်အါထီၣ်အါထီၣ်လီၤနီၤ. ပမုၢ်ဆိပၢၤကိးဒံကိးဂၤ, တၢ်တနံၤညါဒုး ပဟးလိာ်ကွဲလီၤနီၤ, မုၢ်ဖါတံၢ်ဖိဒီးကၢ်လံၤ, ပှၤလၢကွၢ်ယတၢ်မူသ့ၣ်တဖၣ်, ဒီးယစံးဘျုးအီၤ, ယဆၢမုၢ်လၢ်လၢသုကကွၢ်ထီၣ်ဘၣ်ယတၢ်ဂီၤမူဒီး ဟ့ၣ်ဂံၢ်ဘါက့ၤယၤနီၤ. အမ့ၢ်လီၤ မ့ၢ်လီၤ, တၢ်ကိၢ်မးနီၤ, တၢ်ကိၢ်ရၣ် တၢ်ကိၢ်ရၣ်. ခဲလၢာ်ဂၤ ကွၢ်ထီၣ်ဆူမုၢ်ခိၣ် လၢဖိတၢ်ပီၢ်ယဝီတအိၣ်လၢ ဆၣ်ဖိစ့ၢ်ကီးလီၤမၤကွံာ်လၢကၠီပျီယိာ်တ့ၢ်ထဲတဲထဲတဂၤ, တၢ်သူၣ်ဖှံသးညီစ့ၢ်ကီးတအိၣ်လၢယသးပူၤနီတဘျီ, တၢ်လၢမုၢ်လၢ်တိာ်ပာ်ထီၣ်တကဲထီၣ်ဒံးနီတဘျီ. ကကဲကဖုတထံၣ် video background music ကဲ ခဲကဲ နတဂၤ ဟဲလၢတဘှဲး ယတၢ်သးဝံၣ် 100% နီၤ.